ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး မ်သုဘၣ်မုာ်သးဖှံကိးဒံကိးဂၤတက့ၢ်. မ့ၢ်သုထိၣ်ထံပီစံးဧါနၤ, ဖဲမဟါတနံၤန့ၣ်ဒုးထံကနၣ်ဖှဲးထီၣ်လံနီၤ လၢယိၤကီၢ်န့ၣ်, မ့မ့ၢ်ယဲဒၣ်ဒုးကယၤတဂ့ၤ ယတပှ့ၤထံကနၣ်ဘၣ်နီၤ. OK ဒီပုၢ်ဒီဝဲၢ်သ့ၣ် တဂီၤညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်လၢ Transborder News တခါ ကွဲးဝဲဒၣ်တၢ်ကစီၣ်တခါအံၤ ပှၤယကနၣ်ဃီန့ၣ်ဒုး နီၤ မ့မ့ၢ်ဘၣ်ဖုးတၢ်မ့ၢ်တၢ်တီ အဝဲန့ၣ်ဒုးကဘၣ်မ့ၢ်ပှဲၤကံပှဲၤကီတခါ, ဒီးယဆိကမိၣ်သး မ့မ့ၢ်ဘၣ်ဖုးတၢ်မ့ၢ်တၢ်တီကဒီးန့ၣ်ဒုး ပှၤလၢအခိၣ်သၣ်ဃံကဆါဒိၣ်ထီၣ်ကဒီးန့ၣ် မ့ၢ်ဒၣ်ပယီၤသုးန့ၣ်လီၤ. တၢ်ကစီၣ်တခါအံၤန့ၣ် Transborder News ကွဲးလီၤဝဲဒၣ်အခိၣ်တီ လၢယိၤကျိာ်တဲဝဲဒၣ်လၢ จับตาเมืองเชียงตุง หลังลือสะพัด กองทัพว้าเตรียมโจมตีทัพใหญ่พม่า အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ် နီၤ ပာ်သူၣ်ပာ်သး ခါခါအံၤ ဝ့ၢ်ဆၠ့တူၣ် လၢအအိၣ်ဝဲဒၣ်လၢယိၤဒိၣ်အကီၢ်န့ၣ် ဖဲန့ၣ်န့ၣ် တဲဝဲဒၣ် တၢ်သီၣ်ထီၣ် တၢ်သဲထီၣ် တၢ်ဟူထီၣ် တၢ်သါလီၤဝဲဒၣ် လၢဝါအသုးမုၢ်ဒိၣ် UWSA အံၤန့ၣ် ကခးပယီၤသုးကလၢၤဖဲန့ၣ်န့ၣ်လီၤ. တဲဝဲဒၣ်ကန့ၣ် မ့မ့ၢ်ဘၣ်ဖုးတၢ်မ့ၢ်တၢ်တီဒီး ယဆိကမိၣ်သးဘၣ်ဒီးပယီၤဒီးဝါန့ၣ်ဒုး တၢ်တဖိးမံလိာ်သးဘၣ် ကဘၣ်အိၣ်ထီၣ်နးတချုး ဘၣ်မနုၤအဃိသတးလဲၣ် လၢအပူၤကွံာ်ခံဖုအံၤန့ၣ် ပတထံၣ်လၢအသံၣ်ဖုလီၤအသးဘၣ်, ပတထံၣ်လၢအခးလီၤအသးဘၣ်, လၢတၢ်ဒုးတၢ်ယၤဒိၣ်ဒိၣ်မုၢ်မုၢ်အဆၢကတီၢ်ခါဒၣ်လဲာ်န့ၣ် ဝါဒီးပယီၤန့ၣ် တမၤဘူးလီၤအသးဘၣ်, တထီဒုၣ်တထီဒါလီၤအသးဘၣ်, တၢ်တခီညါအံၤမ့ၢ်တၢ်မၤသးဒ်လဲၣ်သ့ၣ်ညါဘၣ်, တၢ်လဲၤသီၣ်ထီၣ်တၢ်လဲၤသဲထီၣ်ကန့ၣ် အဂ့ၢ်အကျိၤဒုးကဘၣ်အိၣ်တခါခါတီတီန့ၣ်လီၤ. တၢ်ကစီၣ်န့ၣ် Transborder News ကွဲးလီၤဝဲဒၣ်ဖဲမဟါတနံၤဖဲမုၢ်နၤခီလံ, ဖဲ 16 ဂီၤ 2024 န့ၣ်လီၤ. ဒ်သိးလၢယတဲပာ်လၢအခိၣ်တီလီၤ. အဝဲန့ၣ်ဒုး မ့မ့ၢ်ဘၣ်ဖုးတၢ်နီၢ်ကီၢ်န့ၣ်ဒုး ကကဲထီၣ်ဝဲဒၣ်တၢ် ခိၣ်သၣ်ဃံဆါလၢပယီၤအဂီၢ်ဒိၣ်မး ထဲသိၣ်မှံၤသၢဖုဂဲၤကလံၣ်န့ၢ်အီၤန့ၣ် ပယီၤမၤဝဲဒၣ်တနၢၤဒံးဘၣ်. အတၢ်န့ၣ်မ့ၢ်လဲၤတီၣ်ထီၣ်ကဒီးလၢ ဝါတဖုကဒီးဒုးဒွးဝဲဒၣ်ဘၣ်ဝဲန့ၣ် ယဆိကမိၣ်သးပယီၤသုးဒုးကဘၣ်ဖျိးလၢအဆိချ့လီၤ လီၢ်ကဝီၤဖဲန့ၣ်န့ၣ်. တၢ်ကစီၣ်ကွဲးဝဲဒၣ်ဒ်အံၤ တဲဝဲဒၣ်ဖဲ 16 ဂီၤ 2024 ယိၤဒိၣ်အတၢ်ကစီၣ် ရှမ်း အဝဲပာ်ဖျါထီၣ်ဝဲ တဲဝဲဒၣ် ခါခါအံၤန့ၣ် ပယီၤသုးန့ၣ် လၢအအိၣ်ဝဲဒၣ်လၢဝ့ၢ်မၢတိၤသ့ၣ်တဖၣ်န့ၣ် အသုဝဲလူၤဖီၣ်ဆူၣ်ဝဲဒၣ်သုးသီသ့ၣ်တဖၣ်န့ၣ် တၢ်လၢမၢတိၤန့ၣ်ဒီး အအိၣ်ဝဲဒၣ်လၢယိၤဒိၣ်မုၢ်ထီၣ်တကပၤ ဒီးပှၤလၢလူၤဖီၣ်ဝဲဒၣ်လၢကဲသုးသ့ၣ်တဖၣ်န့ၣ် တဲဝဲဒၣ်စးထီၣ်ဖီၣ်ဝဲဒၣ်လၢအညါဘီၣ်န့ၣ် တုၤဝဲဒၣ်လၢအနံၣ် 60 န့ၣ် တဲဝဲဒၣ် အနၢ် အနံၣ် 60 ဘျီဒ်သိး ခးကျိဘၣ်ကကဲလၢအတၢ်အံၤ ไม่เกิน 60 ปี တဲဝဲဒၣ် အခီပညီမ့ၢ်တလၢ 60 န့ၣ်ဒုး ဟ့ၣ်ဝဲဒၣ်တၢ်ပျဲးစ့ၢ်ကီး တမၤဘူးမၤတံၢ်ဝဲဒၣ်လၢၤက့ဘၣ်. မ့မ့ၢ်လၢအဖီလာ်သ့ၣ်တဖၣ်န့ၣ် ဘျးကထုး တဲဝဲဒၣ်ကဘၣ်လဲၤကဲသုး အဃိသတးဒီးန့ၣ်ဒီး တဲဝဲဒၣ်ပှၤသူၣ်စၢ်ပှၤသးဘီၣ်ဧါ သ့ၣ်ညါလၢၤဘၣ် 60 လၢအဖီလာ်အိၣ်လၢမၢတိၤဒူၣ်န့ၣ် အိၣ်ဝဲဘူၣ်နီတဂၤလၢၤလဲၣ်. တၢ်တၢ်ဖးမး တဲဝဲဒၣ်ဟးထီၣ်ကွံာ်ဝဲဒၣ်လၢမၢတိၤအချၢန့ၣ် ဂီၢ်မုၢ်ဂီၢ်ပၤ တဲဝဲဒၣ်စံၣ်ဝဲဒၣ် မ့ၢ်အီၤလၢလူၤဖီၣ်သုးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ခါခါအံၤလၢမၢတိၤအဝ့ၢ်န့ၣ် တယုၢ်တညိမးလီၤ တဲဝဲဒၣ် နတထံၣ်ကျီပာ်ပိာ်ခွါဟးဘၣ် တဲဝဲ, နထံၣ်ပှၤဖိသၣ်ဒီးပှၤသးပှၢ်ဟးက့ၤလၢဝ့ၢ်ပူၤလီၤ. မ့မ့ၢ်ပှၤလၢအိၣ်ဒီးဂံၢ်အိၣ်ဒီးဘါသ့ၣ်တဖၣ်န့ၣ် စံၣ်လီၤမၢ်လၢကၠီ တဲဝဲဒၣ် မ့ၢ်ဝဲန့ၣ်လၢချီၣ်ဖီလာ် လၢဖုဒါကဆူဧါ တဲတဘၣ်လၢၤဘၣ် လီၤမၢ်ကၠီ. ဝံၤဘျီန့ၣ် ပယီၤသုးန့ၣ် တဲကဒီးဝဲဒၣ်ကကအံၤ ပှၤတဂၤလၢ်လၢ်မ့ၢ်ဂ့ၤ မ့ၢ်တကဲသုးဘၣ် မ့ၢ်စံၣ်ဖျိးန့ၣ်ဒုး ဖီၣ်မ့ၢ်ချုးလီၤလၢဃိာ်ပူၤ 3 နံၤ တဲဝဲဒၣ်, တကးဒံးဘၣ်အီၣ်လီၤပၠးစ့န့ၣ် သၢကလီၢ်ကးလၢစ့ပယီၤန့ၣ်လီၤ. ခီဖျိလၢပယီၤသုးအတၢ်မၢဆူၣ်ပှၤလဲၤကဲသုးလၢမၢတိၤအဝ့ၢ်အံၤန့ၣ် ဒုးကဲထီၣ်မးတၢ်ကီတၢ်ခဲတၢ်ကိၢ်တၢ်ဂီၤဒိၣ်ဒိၣ်မုၢ်မုၢ် လၢပှၤသဝီဖိသ့ၣ်တဖၣ်အဂီၢ်န့ၣ်လီၤ. ဒီးကဲထီၣ်တၢ်ဒိၣ် တၢ်ကီတၢ်ခဲဒၣ်ခီ တၢ်ကဲန့ၣ်မ့ၢ် အဝဲန့ၣ် 60 လၢဖီလာ်ဘၣ်လဲၤကဲသုးခါန့ၣ်ဒုး တၢ်န့ၣ်ဒုးဆူၣ်တစဲးဖိနၤ, မ့ၢ်တဲက့ၤကွၢ်လၢ 45 စိအဖီလာ်ဒီး မ့ၢ်ကနၣ်ကဘၣ်ဂီၢ်တစဲးဧါ, အတၢ်တခါန့ၣ် တၢ်ပှၤစံၣ်ပူၤဝဲလဲၣ်. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ယိၤဒိၣ်အတၢ်ကစီၣ် ငါလ့ ဟၣ်မၢ် ဝံၤဘျီန့ၣ်ဒီး မဲၣ်ခိၣ် News ပာ်ဖျါထီၣ်စ့ၢ်ကီးဝဲဒၣ်ဖဲ 14 သီဖဲအပူၤကွံာ်န့ၣ် 14 သီ ဃိး 2024 န့ၣ် အဝဲတဲဝဲဒၣ်လၢပယီၤသုးန့ၣ် ထုးထီၣ်ဝဲဒၣ်လံာ် ဟ့ၣ်ပလီၢ်ဝဲဒၣ် အပဒိၣ်ပပှၢ် လၢအအိၣ်ဝဲဒၣ်လၢယိၤဒိၣ်မုၢ်ထီၣ်တကပၤန့ၣ် တဲဝဲဒၣ်ပလီၢ်သး လၢတၢ်ဒုးတၢ်ယၤ ကကဲထီၣ်ဘၣ်ဖုးလၢသုအိၣ်တၢ်လီၢ်ဟီၣ်ကဝီၤ တဲဝဲဒၣ်ကန့ၣ် ခဲခါအံၤန့ၣ်ဒီး တဲဝဲဒၣ်လၢတၢ်ဒုးန့ၣ် နကဲထီၣ်ဝဲဒၣ်လၢပယီၤသုး ဒီးပှၤလၢအထီဒါအီၤသ့ၣ်တဖၣ် လၢကလံၤကၠီၣ်တကပၤ ဒီးလၢကလံၤထံးတကပၤလၢယိၤဒိၣ်အကီၢ် တဲဝဲဒၣ်ကန့ၣ် အဃိသတးဒီးန့ၣ် အခွဲးအယာ်အိၣ် တဲဝဲဒၣ်လၢမုၢ်ထီၣ်တကပၤသနာ်က့ တၢ်ဒုးကကဲထီၣ်န့ၣ်လီၤ. ဒီးတဲဝဲဒၣ်လၢမုၢ်ထီၣ်န့ၣ် တၢ်လီၢ်ဝဲန့ၣ် ပှၤလၢအအိၣ်ဝဲဒၣ်လၢယိၤဒိၣ်အမုၢ်ထီၣ်ခဲခါအံၤန့ၣ် မ့ၢ်ဝဲဒၣ် United Wa State Army ဒ်သိးဒီးပသ့ၣ်ညါ လၢပှၤကိးဝဲဒၣ်မံၤလၢ UWSA န့ၣ်လီၤ. အဝဲန့ၣ် မ့ၢ်အီၤလၢဟ့ၣ်ပလီၢ်အပျဲၢ်အဘီၣ်သ့ၣ်တဖၣ် တဲဝဲဒၣ်လၢဝါအတၢ်လီၢ်လၢယိၤဒိၣ်မုၢ်ထီၣ်ခဲခါအံၤ ဘၣ်တဘၣ်တၢ်ဒုးကကဲထီၣ် ယဆိကမိၣ်သးဘၣ်ဒီးကနၢဘၣ်တၢ်တခါခါလံ သ့ၣ်ညါဝဲဒၣ်ကန့ၣ်န့ၣ် အဃိသတးဒီးန့ၣ်ဒီး ဟ့ၣ်ပလီၢ်ဝဲဒၣ် အဖိအလံၤ အိၣ်လၢတၢ်ဖီလာ်သ့ၣ်တဖၣ်န့ၣ် ဝံၤဘျီန့ၣ် တဲဝဲဒၣ်လၢ လီၢ်ကဝီၤဖဲဖဲန့ၣ်န့ၣ်ဒီး အိၣ်စ့ၢ်ကီးဝဲဒၣ် တမ့ၢ်ထဲလၢ UWSA တဒူၣ်ဘၣ် တဲဝဲဒၣ်ပၣ်ဃုာ်စ့ၢ်ကီးဝဲဒၣ် National Democratic Alliance Army ပကိးလၢ NDAA တၢ်တဒူၣ်အံၤန့ၣ် ပှၤကိးဝဲဒၣ်လၢမၢလၤ အဖှဲး ကဲပှၤစိာ်တၢ်စုကဝဲၤတဒူၣ်က့လီၤ ပတနၢ်ဟူကြီမံၤဘၣ် တၢ်တဒူၣ်အံၤန့ၣ် ဘၣ်ဆၣ်နာ်က့ဒီး အသုဝဲအိၣ်ဖဲန့ၣ်စ့ၢ်ကီး တကးဒံးဘၣ် တဲဝဲဒၣ်ပၣ်ဃုာ်စ့ၢ်ကီးဝဲဒၣ်ဒီး Shan State Army Restoration Council of Shan State ပကိးဝဲဒၣ်လၢ RCSS SSA တၢ်တဒူၣ်န့ၣ် ကဲဝဲဒၣ်သုးခိၣ်ကၠီကီကၠု အပှၤသ့ၣ်တဖၣ် အိၣ်လိၤလိာ်သးဒီး ရှ့ရၢ အိၣ်စ့ၢ်ကီးဝဲဒၣ်လၢလီၢ်ကဝီၤဖဲဖဲန့ၣ်န့ၣ်လီၤ. အခီပညီန့ၣ် ဖဲန့ၣ်န့ၣ်ဒီး အိၣ်ဝဲဒၣ် UWSA တဒူၣ် NDAA တဒူၣ် RCSS SSA တဒူၣ် အိၣ်ဝဲဒၣ်ခဲလၢာ်န့ၣ် သၢဒူၣ် ပှၤသၢဒူၣ်အံၤန့ၣ်ဒုး ပတနၢ်ဟူလၢအသုဝဲဟူးဂဲၤ လၢဒုးယၤဒီးပယီၤနီတဝီဘၣ် ဘၣ်ဆၣ်သနာ်က့ဒီး သီၣ်ထီၣ်သဲထီၣ်နၤဧၢ တဲဝဲဒၣ်လၢဘၣ်တဘၣ်ကကၢလီၤသး တဲဝဲဒၣ်ကန့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ကအံၤ တဲဝဲဒၣ်လၢပယီၤသုး လၢအအိၣ်ဝဲဒၣ်လၢ ယိၤဒိၣ်မုၢ်ထီၣ်တကပၤ တတီၤဃီလၢဝါဒီး RCSS ဒီး NDAA အိၣ်ဝဲဒၣ် အတၢ်လီၢ်န့ၣ် တဲဝဲဒၣ်ပယီၤသုးလၢအအိၣ်ဖဲန့ၣ်သ့ၣ်တဖၣ်န့ၣ် အဂံၢ်အဘါကၢ်လီၤဒိၣ်မး တဲဝဲဒၣ် ဘၣ်မနုၤအဃိသတးလဲၣ်န့ၣ် ဖဲန့ၣ်န့ၣ်ဒုး လၢအပူၤခံန့ၣ်ဒုး တၢ်ဒုးတကဲထီၣ်ဒံးဘၣ် ဘၣ်ဆၣ်သနာ်က့ အသုးမုၢ်သံၣ်ဘိလၢအအိၣ်ဖဲန့ၣ်သ့ၣ်တဖၣ်န့ၣ်ဒီး ဘၣ်လဲၤဒုးစၢၤဝဲဒၣ်ပှၤတၢ် ဘၣ်လဲၤဒုးစၢၤတၢ်လၢယိၤဒိၣ်ကလံၤကၠီၣ်တကပၤဘျီဘျီ လၢကလံၤထံးတကပၤဘျီဘျီ ဘၣ်သုးလီၢ်သုးကျဲလၢန့ၣ်လၢအံၤတလီၢ်လီၢ်တလီၢ်လီၢ် အဃိသတးဒီးန့ၣ်ဒီး တဲဝဲဒၣ်သုးလၢအအိၣ်တ့ၢ်က့ၤသ့ၣ်တဖၣ်န့ၣ် တၢ်ကစီၣ်ကွဲးဝဲဒၣ် မ့ၢ်ဒၣ်သုးသးပှၢ်လၢ ပကတဲဒ်လဲၣ် လၢအမူဒါဝံၤလံသ့ၣ်တဖၣ်န့ၣ် တစံၣ်ထီၣ်ဘၣ်ဒံးဘၣ် တဟးထီၣ်ဘၣ်ဒံးဘၣ် ဘၣ်ဖီၣ်ထီၣ်ကဒီးကျိဘၣ်အိၣ်ခိးဂ့ၤန့ၣ်လီၤ. ဒီးတနီၤတဲဝဲဒၣ်မ့ၢ်စ့ၢ်ကီးဝဲဒၣ် ပယီၤသုးအဒူၣ်ဖိထၢဖိ အဖိအမါလၢအလဲၤအိၣ်ဝဲဒၣ်လၢသုးကလၢၤပူၤသ့ၣ်တဖၣ် ဘၣ်ဖီၣ်ထီၣ်တၢ်စုကဝဲၤ ဘၣ်ခိးက့ၤ ဘၣ်ခိးက့ၤန့ၣ်လီၤ. ဒီးပနၢ်ဟူဒါဃီတၢ်တခါအံၤ လၢ တမ့ၢ်ထဲလၢယိၤဒိၣ်တကပၤဘၣ် လၢကညီကီၢ်တကပၤသနာ်က့ ပနၢ်ဟူစ့ၢ်ကီးလၢ တၢ်ဒုးတၢ်ယၤမ့ၢ်ကဲထီၣ်န့ၣ် လီၤဆီဒၣ်တၢ်ပ ကညီတၢ်ထူၣ်ဖျဲးသုးမုၢ်ဒိၣ်အသုဝဲမ့ၢ်ခးလိာ်သးဒီးပယီၤလၢပယီၤသုးကလၢၤန့ၣ် ပနၢ်ဟူထီဘိလီၤ. တဲဝဲဒၣ်ပယီၤအဖိအမါသ့ၣ်တဖၣ်အိၣ်ဃုာ်စ့ၢ်ကီး လၢသုးကလၢၤအပူၤ အဃိသတးန့ၣ် တဲဝဲဒၣ်လၢယိၤဒိၣ်မုၢ်ထီၣ်တကပၤန့ၣ် ပှၤလၢအဘၣ်ဖီၣ်ထီၣ်က့ၤဝဲဒၣ်တၢ်စုကဝဲၤန့ၣ် မ့ၢ်သုးသးပှၢ် ဒီးပယီၤသုးအဒူၣ်ဖိထၢဖိ လၢအအိၣ်လၢသုးကလၢၤသ့ၣ်တဖၣ်အပူၤန့ၣ်လီၤ. ဒီးမၤတဘၣ်ဘၣ်, ဒီးတၢ်န့ၢ်ဝၤလၢသုးဒီး ပှၤ နလဲၤအိၣ်လၢပှၤသုးကလၢၤပူၤ နလဲၤအိၣ်လၢတၢ်ဒုးပူၤဒုး နဘၣ်ခးတၢ်ဒၣ်ဃီ, နတခးဘၣ်ဒုး မ့ၢ်အီၤလဲၣ် ကစံၣ်ညီၣ်နၤဒၣ်ဃီ ပှၤဝဲန့ၣ်ဒၣ် အခိၣ်နူာ်အိၣ်ပာ်စၢၤလံ လၢမၢဝဲဒၣ်သုးသ့ၣ်တဖၣ်န့ၣ် လဲၤကွဲအဖိမါအိၣ်လၢသုးကလၢၤပူၤဒီး အဖိမါဒိၣ်နာ်က့န့ၣ် အဖိမါက့နၤ လဲၤအိၣ်ဝဲဒၣ်ဖးဘူၣ် လၢတၢ်မဲာ်ညါလၢတၢ်ဒုးပျီန့ၣ် လဲၤအိၣ်ဒၣ်ဝၤဖးဘူၣ် လဲၤကိးပၠးဒီးအဖိနီၢ်ဆံးဆံး ပံလံကံပံလံက့ဒ်န့ၣ် မ့ၢ်ဆိကမိၣ်ဝဲဒၣ်လၢပှၤခးအီၤတဘူၣ်ဘၣ်ဃီ နပှၤတဂၤဧၢ တၢ်လၢကျိချံပှၤသၣ်အလီၢ်န့ၣ် ပှၤယွဲနၤတချုးဘၣ် တၢ်နအိၣ်လၢပှၤဖိသၣ်ကျါနာ်က့ နခးကၠိတၢ်ထုးထုးဒီး ပှၤတခးကဒါကနၤဘၣ်ဒုးလဲၤသးသ့ဝဲလဲၣ် ကွၢ်ဖဲကျိခိၣ်ကလိၤန့ၣ် ဘၣ်ဖိဒံအဘၣ်ဖိသၣ်အတၢ်နအိၣ်တၢ်လၢတၢ်ဒုးပူၤဒီးနီၤ, ဝံၤဘျီန့ၣ် တၢ်ကစီၣ်န့ၣ်တဲဝဲဒၣ်ဒ်အံၤနီၤ, တၢ်ကစီၣ်န့ၣ်ဟးထီၣ်စ့ၢ်ကီးဝဲဒၣ် လၢတဲဝဲဒၣ် အပတီၢ်ကတုၤဝဲဒၣ်လၢ UWSA န့ၣ် ကခးဝဲဒၣ်ပယီၤသုးလၢအအိၣ်ဝဲဒၣ်လၢ ဝ့ၢ်ဆ့တူ လၢအဆိအချ့အံၤန့ၣ်လီၤ. အဃိသတးန့ၣ် ခီဖျိလၢပယီၤသုးနၢဘၣ်တၢ်ဂ့ၢ်တၢ်ကျိၤတခါအံၤန့ၣ် ဒိးန့ၢ်ဘၣ်ဝဲဒၣ်တၢ်ကစီၣ်တခါအံၤဝံၤဘျီန့ၣ်ဒီး ဟ့ၣ်လီၤဝဲဒၣ်ပၢၤကီၢ် လၢအအိၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ် တဲဝဲဒၣ် ဟံးတၢ်ဘံၣ်တၢ်ဘၢ တဲာ်တဲာ်ဖျုဖျုတဲာ်နံၤတဲာ်နၤတက့ၢ် တဲဝဲဒၣ်. ဘၣ်မနုၤအဃိသတးလဲၣ်န့ၣ် တၢ်ကကဲထီၣ်အသးသ့ ကိးဆၢကတီၢ်ဒဲးန့ၣ်လီၤ. ဘၣ်ဆၣ်ဒီး ပှၤမၤတၢ်ကစီၣ်ကွဲးဝဲဒၣ်လၢဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ပက confirm အီၤ လၢမျးကယၤပှဲၤပှဲၤန့ၣ်ဒုး ပ confirm အီၤတသ့တဝၢ်ဒံးဘၣ်. မ့မ့ၢ်ကန့ၣ်ခီန့ၣ်ဒီး ကမ့ၢ်ဒၣ်တၢ်ကစီၣ်ဟူထီၣ်သါလီၤဆိပာ်စၢၤလီၤ. မ့ၢ်ဟူထီၣ်သါလီၤဒ်သိးဒီးပှၤတဲပှၤဖီၣ်မ့ၢ် online န့ၣ် ဒုးတဲတဘၣ်ဘၣ်, မ့ၢ်ဟူထီၣ်ကကန့ၣ်န့ၣ်ဒုး ကျိၤဘျုးဘၣ်ပှၤတဂၤ, ဒ်သိးဒီးပှၤအ့ၣ်နီၤန့ၣ်လီၤ နအုၣ်တၢ်တၢ်ဖိလီၤမၢ်လီၤ. အဃိသတးဒီးန့ၣ်ဒီး မ့ၢ်မ့ၢ်တုၤလဲၣ်တမ့ၢ်တုၤလဲၣ် ပကဘၣ်ခိးကွၢ်, မ့မ့ၢ်လၢယဲယတၢ်ထံၣ်န့ၣ်ဒုး ဝါန့ၣ် ကခးပယီၤအဂီၢ်န့ၣ်ဒုး တၢ်ခွဲးတၢ်ယာ်အိၣ်တအဲၣ်အါဘၣ် လၢယတၢ်ဆိကမိၣ်မး, ဘၣ်ဆၣ်နာ်က့ဒီးန့ၣ်ဒီး လၢယိၤဒိၣ်လၢန့ၣ်တကပၤန့ၣ်ဒုး အသုဝဲနၢ်ဟူဝဲဒၣ်ကကန့ၣ်န့ၣ် ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲ တဲဝဲဒၣ်တၢ်လၢဝါအံၤန့ၣ် အသုးဂံၢ်ဘါန့ၣ် ယိၤတၢ်ကစီၣ်ကွဲးဝဲဒၣ်ကအိၣ်ဝဲဖဲ 25,000 တုၤလၢ 30,000 ဂၤကပိာ်ကပၤ, တဲဝဲဒၣ်ကကန့ၣ် ဝံၤဘျီန့ၣ် တဲဝဲဒၣ်တၢ်လၢ UWSA အံၤန့ၣ် အသုဝဲအိၣ်ဒီးတၢ်ရ့လိာ်မုာ်လိာ်သးဒီးတရူး လၢဘူးဘူးတံၢ်တံၢ်အပတီၢ်လီၤ. တကးဒံးစ့ၢ်ကီးဘၣ် တဲဝဲဒၣ်အသုဝဲသ့ၣ်တဖၣ်အိၣ်ဒီးတၢ်ရ့လိာ်မုာ်လိာ်ဂ့ၤစ့ၢ်ကီး ဒီး NDAA မုၢ်လါအဖှဲးစ့ၢ်ကီး တဲဝဲဒၣ်. အဃိသတးဒီးန့ၣ် တဲဝဲဒၣ်ဖဲအပူၤကွံာ်န့ၣ်ဒုး တၢ်ကီတၢ်ခဲလၢအကဲထီၣ်အသးလၢကီၢ်ပယီၤပူၤသ့ၣ်တဖၣ်န့ၣ် အဝါန့ၣ်ဒုး တဂီၤစုဂီၤခီၣ်ဘၣ်. ဝံၤဘျီန့ၣ်ဒီး အဝဲပာ်ဖျါထီၣ်အသးလၢတဲဝဲသးတအိၣ်ဃူပှၤနီတကပၤဘၣ်န့ၣ်လီၤ. ဘၣ်ဆၣ်သနာ်က့တဲဝဲဒၣ် တၢ်ကစီၣ်တဲဝဲဒၣ်ကကအံၤ ဘၣ်တၢ်လီၤဆိကမိၣ်တခါ အလီၤဆိကမိၣ်ဒ်လဲၣ်န့ၣ် တဲဝဲဒၣ်ဖဲတဝးခံနွံ သိၣ်မှံၤသၢဖုအသုဝဲသ့ၣ်တဖၣ်ဟူးဂဲၤ လၢယိၤဒိၣ်ကလံၤစိးအဆၢကတီၢ်ခါန့ၣ် တၢ်လၢလီၤဆိကမိၣ်တခါန့ၣ်ဒ်အံၤ, တဘျီလၢ်လၢ်တဲဝဲဒၣ်ဖဲ MNDAA သိၣ်မှံၤအကျါသၢဖုတဖုန့ၣ် မၤန့ၢ်ကွံာ်ဝဲဒၣ်ဝ့ၢ်န့ၣ် လီၤဆီဒၣ်တၢ်ဒ်သိးဒီးဝ့ၢ်လၢ်ၡိၣ်ဖဲအပူၤကွံာ်န့ၣ် ဖဲ MNDAA မၤဝဲဒၣ်န့ၢ်အဆၢကတီၢ်ခါန့ၣ် ဖဲန့ၣ်န့ၣ် ပထံၣ်ဘၣ်လၢဝါအသုး လဲၤနုာ်လီၤဝဲဒၣ်လၢလီၢ်ကဝီၤပူၤတထံၣ်ဃီ ဒီးတဲဝဲဒၣ်လၢ ကလဲၤဟံးဝဲဒၣ်တၢ်ဘံၣ်တၢ်ဘၢ ဝံၤဘျီန့ၣ်ဒီး ကလဲၤကဟုကယာ်ဃာ်ဝဲဒၣ် အနီၢ်ကစၢ်ဒၣ်ဝဲ အတၢ်ဘျုးတၢ်ဖှိၣ်န့ၣ်လီၤ. တဲဝဲဒၣ်ကကန့ၣ် အဃိသတးဒီးန့ၣ် ပှၤဒုးအိၣ်ထီၣ်ဝဲဒၣ်တၢ်သံကွၢ် မ့မ့ၢ်ကန့ၣ်န့ၣ် MNDAA ဒီးအဝဲဒၣ် UWSA ခံဖုအံၤန့ၣ် အတၢ်ရ့လိာ်မုာ်လိာ်မ့ၢ်တဂ့ၤဘၣ်, အတၢ်ရ့လိာ်မုာ်လိာ်မ့ၢ်တအိၣ်ဘၣ်န့ၣ် အလီၢ်တအိၣ်ဘၣ်လၢအသုဝဲသ့ၣ်တဖၣ်ကဘၣ်လဲၤနုာ်လီၤလၢလၢ်ၡိၣ်, မ့ၢ်တၢ်လီၢ်လၢ MNDAA ခးဝဲဒၣ်န့ၣ် တမ့ၢ်ဝါခးဝဲဒၣ်န့ၣ်ဘၣ်, ဒီးအတၢ်လဲၤနုာ်လီၤလၢလၢ်ၡိၣ်န့ၣ် MNDAA သနာ်က့တတြီဘၣ်. အဃိသတးဒီးန့ၣ် ပှၤတယာ်ဝဲဒၣ်မ့ၢ်အအီၣ်လီၤတၢ်ကူၣ်ဃီဧါ, ကကန့ၣ်မး, မ့ၢ်အအီၣ်လီၤတၢ်ကူၣ်ဃီဧါ, မ့ၢ်အဝဲဆီၣ်ထွဲခူသူၣ် သိၣ်မှံၤသၢဖုအံၤ လၢတၢ်တမံၤမံၤဧါ. ပှၤတနီၤနီၤဒုးအိၣ်ထီၣ်ဝဲဒၣ်တၢ်သံကွၢ်ကကန့ၣ်, ဝံၤဘျီန့ၣ် လၢအကတၢၢ်န့ၣ် တၢ်ကစီၣ်န့ၣ် ကွဲးက့ၤဝဲဒၣ်ကကအံၤ တဲဝဲဒၣ်လၢအပူၤကွံာ်န့ၣ် ပယီၤသုးန့ၣ်ဒုး အဝဲထးခိၣ်ထူၣ်ဖျဲးထီၣ်တဘျုးဘျီညါ, တဲဝဲဒၣ်ကကအံၤ လၢယိၤကျိာ်ကွဲးဝဲဒၣ်လၢအကတၢၢ်န့ၣ် တဲဝဲဒၣ် กองทัพว้านั้นช่วยเหลือด้านอาวุธให้แก่ฝ่ายต่อต้าน တဲဝဲဒၣ် ဝါအသုးန့ၣ် မၤစၢၤပှၤစိာ်တၢ်စုကဝဲၤ လၢအထီဒါပယီၤသုးသ့ၣ်တဖၣ်လၢတၢ်စုကဝဲၤန့ၣ်လီၤ. အဝဲန့ၣ်ပယီၤသုးအထးခိၣ်ထူၣ်ဖျဲးထီၣ် အပတီၢ်တုၤလၢန့ၣ်ညါ, မ့မ့ၢ်လၢအမၤစၢၤဝဲဒၣ်ကလုာ်ဒူၣ်စိာ်တၢ်စုကဝဲၤ လၢတၢ်စုကဝဲၤန့ၣ်ဒုး ယနာ်အီၤနၤ ဘၣ်မနုၤအဃိသတးလဲၣ်န့ၣ် လီၤဂာ်ဘၣ်ယၤလၢပဝဲဒၣ် ပပှၤအကျါသနာ်က့ ဘၣ်တဘျီ နမၢလီၤကျိ နမၢလီၤဝၣ်လၢယိၤကီၢ်တၢ်ကီတၢ်ခဲဒိၣ်မး, ဘၣ်တဘျီပှၤမၢလီၤလိၤ Cambodia ကီၢ် ဘၣ်ဟဲခီဝဲဒၣ်ယိၤကီၢ်ဒီတဘ့ၣ်ဘျီန့ၣ် ဟဲတုၤလၢကီၢ်ဆၢဒီး ဘၣ်ဘျီပှၤဖီၣ်ကွံာ်အတၢ်လၢတၢ်ဘၢၣ်တီၤ အဃိသတးဒီးန့ၣ်ဒီး ကီကီခဲခဲဒိၣ်မး လီၤဂာ်ဘၣ်ယၤသီၣ်ဘၣ်ယၤလၢဘၣ်တခီခီဘၣ်တဘျီဘျီ အသုဝဲဘၣ်လဲၤဆၢၣ်သၢအီၣ်ဝဲဒၣ် ဝါ ဒ်သိးဒီး ကလဲၤ ပကတဲဒ်လဲၣ် လဲၤဃ့ပှ့ၤဝဲဒၣ်မ့ၢ်နီၤ တၢ်စုကဝဲၤသ့ၣ်တဖၣ် လၢအသုဝဲသ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး အဝဲန့ၣ် ယဆိကမိၣ်သးလၢ မ့ၢ်မၤစၢၤဝဲဒၣ် free ယၤ မ့ၢ်ဆါန့ၢ်ဝဲဒၣ်ခွါဒီး ပတဲတဘၣ်ဘၣ် ဘၣ်ဆၣ်နာ်က့ဒီး ပယီၤန့ၣ်ဒုး တဲဝဲဒၣ်လၢဝါ မ့ၢ်ပှၤလၢအမၤစၢၤ ပှၤလၢအထီဒါအသုဝဲသ့ၣ်တဖၣ်လၢတၢ်စုကဝဲၤန့ၣ်လီၤ. မ့ၢ်တုၤလဲၣ်တမ့ၢ်တုၤလဲၣ် ဘၣ်တုၤလဲၣ်တဘၣ်တုၤလဲၣ် သီၣ်ထီၣ်သဲထီၣ်ဒ်အံၤလံန့ၣ် ပကဘၣ်အိၣ်ခိးကွၢ်ကဒါတဘျီကဒီးန့ၣ်လီၤ. အဝဲအံၤမ့ၢ်ဝဲဒၣ် တဂီၤညါအံၤအတၢ်ကစီၣ် ဘၣ်ထွဲဘၣ်ဃးလိာ်သးဒီးဝါအတၢ်ဟူးတၢ်ဂဲၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.